ဟါလၢအဂ့ၤ ဟါလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဖိဒိၣ်ကၢ်လံ, ဘၣ်လၢအိၣ်ဖှိၣ်ဟးက့ၤခါအံၤလီၤ. ပှၤအိၣ်ဖှိၣ်ဘၣ်ဃးလၢ 5 နံၣ်အတၢ်တိာ်ကျဲၤလၢတၢ်ဂုၤထီၣ်ကသီထီၣ် တကပၤ သဝီအတၢ်လိၣ်, ဒီးမ့ၢ်ဒီးတဘ့ၣ် အမဲၢ်အဘိခံအိၣ်က့ၤတပၤ ယသီတသးသူဘၣ် တသီဘၣ်ဒီးတထံၣ်တၢ်, တၢ်ကီယဲၢ် အဝဲ တၢ်ကစီၣ်န့ၣ်လၢ ข่าวสด ကတဲမးလၢကီၢ်ခိၣ် အနုထံ ဟဲပာ်ဖျါထီၣ်ဝဲဒၣ်စ့တယာ်လၢ နံၣ် 2027 ခဲမုၢ်တနံၣ် 2570 2570 အစ့တယာ်န့ၣ် အါထီၣ်ဝဲဒၣ် တစဲးဖိ, လၢ စ့ယကိးတဘၣ်ယဘၣ်န့ၣ် 3.78 ล้านล้านบาท အခီ ပကတဲယလဲၣ် အကဘီတကးလၢၤဘၣ်, အကကွဲ အကကွဲကကွဲ 3000 အသ့ၣ်ညါဘၣ်, အကဘီ 30, အကဘီ 3780, ကတဲမးလၢအကဘီ 3780, ကန့ၣ်တၢ် ล้านล้าน န့ၣ် တၢ်လၢ 1 ล้าน န့ၣ် တကကွဲနီၤ, 10 ล้าน အကွဲ 10 ร้อยล้าน ကွဲ 100, พันล้าน အကကွဲ 1000, หมื่นล้าน အကကွဲ 100,000, แสนล้าน အကကွဲ 100,000, တုၤလၢ ล้านล้าน လီၤဒီး ယကတဲညီလၢအကဘီ 30 ဘျဲၣ်နီၤ, ဒီးတၢ်လၢအဝဲပာ်ဖျါထီၣ်ဝဲဒၣ်န့ၣ် တၢ်လီၤဆီနၤဧၢ, အဝဲပာ်လီၤအါထီၣ်စ့တယာ်တခါအံၤ ဒ်သိးလၢ အတၢ်ကမၤစၢၤက့ၤဝဲတၢ်လၢအလိၣ်ဒိၣ် လၢကျါတမံၤန့ၣ် အဝဲဒၣ်ဟ့ၣ်ဝဲတၢ်ရ့ဒိၣ်လၢတၢ်ဒီသဒၢထံကီၢ်, တၢ်ကပှ့ၤဝဲဒၣ် စုကဝဲၤသ့ၣ်တဖၣ် ကျိချံဧါ မျိာ်သၣ်ကပှ့ၤအါထီၣ်ကဘီယူၤဧါ မတၤဒ်လဲၣ်သ့ၣ်ညါဘၣ် လၢတၢ်ဒီသဒၢထံကီၢ်အဂ့ၢ်ဘၣ်မနုၤလဲၣ် ဘၣ်သဂၢၢ်ဝဲဒၣ်ဒီး တၢ်ဒုးန့ၣ် တမ့ၢ်ထဲလၢ Cambodia တကပၤဘၣ်, အါထီၣ်ဒီးလၢ ကွၢ်တိၢ်ကၠီၣ်ခံလၢ ภาคใต้ ကီၢ်ရ့ၣ်သၢဘ့ၣ်, အဃိမ့ၢ်တၢ်ဒီသဒၢထံကီၢ်ကဘၣ်ဂ့ၤဝဲစ့ၢ်ကီး အဝဲဒၣ်န့ၣ်ပာ်လီၤဝဲအါတက့ၢ်ဒ်န့ၣ် ဘၣ်ဆၣ်သနာ်က့လၢအကျါန့ၣ် တဲဝဲဒၣ် ထံဖိကီၢ်ဖိတဘၣ်သူကျိၣ်သူစ့လၢ အါတလၢတဂ့ၤ, အါနီၢ်မ့ၢ်နတၢ်လိၣ်တဂ့ၤ, ကၠီၣ်တဲၣ်ကိးဝဲ ประหยัด อย่าฟุ่มเฟือย တၢ်လၢ ฟุ่มเฟือย န့ၣ် အခီပညီတၢ်တလိၣ်ဘၣ်ဒီး လီၤလူလီၤဘျၢၣ်တဒူၣ်န့ၣ် လၢာ်ဂီၤကီၢ်ကၠီၣ်တဲၣ်စ့ လၢပှၤထံဖိကီၢ်ဖိအဂီၢ်မ့ၢ်ဂ့ၤ လၢပဒိၣ်အဂီၢ်မ့ၢ်ဂ့ၤ ဒီးတကးဒံးဘၣ် ကျဲသ့ၣ်တဖၣ်လၢကတ့ထီၣ်သီကဒါလီၤဒီး ဘံလၣ်မ့ၤန့ၣ် အဝဲဒၣ်တဟ့ၣ်ဝဲဘၣ်. ဘၣ်ဆၣ်သနာ်က့ မ့မ့ၢ်လၢအလီၢ်လံၤအိၣ်ပာ်လၢ အဟးဂီၤန့ၣ် ဘှီထီၣ်က့ၤ အဝဲန့ၣ်စ့တယာ်န့ၣ် ပဒိၣ်ဟ့ၣ်ဝဲဒၣ်အခွဲးန့ၣ်လီၤ. အဝဲန့ၣ်ကဘၣ်အိၣ်က့ၤဒီး ကီၢ်ရ့ၣ်ပတီၢ် ကီၢ်ဆၣ်ပတီၢ်ဒီး ဟီၣ်ကဝီၤတၢ်ဂုၤထီၣ်သီထီၣ် အသကွီၢ်ပတီၢ် အဝဲဒၣ်န့ၣ် စ့တခါအံၤ ဟဲလၢလဲၣ်နီၤ ဟဲဝဲဒၣ်လၢ ထံဖိကီၢ်ဖိအတၢ်ခိတၢ်သွဲခဲလၢာ်ခဲဆ့န့ၣ်လီၤ. ပဘိလီၤသိတလံာ် ပဘိလီၤကါသိ ပှဲၤယဲၢ်ပီၢ်ဧါ ပပှ့ၤအီၣ်ညၣ်ဒၢတဖျၢၣ်ဧါ ပပှ့ၤအီၣ်သိအီၣ်ဧါ မတၤဒ်လဲၣ် ခဲလၢာ်ခဲဆ့ ပတၢ်အိၣ်မူပူၤအံၤ ဒီးစးပျၢ်ဆူၣ်တၢ် စးပျၢ်အီလုၢ်ထံ အဝဲဒၣ်န့ၣ် အခိအသွဲက့ၤဝဲဒၣ်လၢပဒိၣ် ဒီးပလဲၤစဲးမၤဝဲဒၣ် လဲၤစ့အကါမ့ၢ်ဂ့ၤဒီး ပလဲၤစ့ ပတဲယလဲၣ် လဲၤစ့အကါမ့ၢ်ဂ့ၤဒီး ပလံာ်ပလဲၢ်လၢပလဲၤဆဲးလၢပနီၣ်ကါနီၣ်စဲးကဲးန့ၣ် အဝဲဒၣ်န့ၣ်ကဲထီၣ်က့ၤဝဲတၢ်ခိတၢ်သွဲလၢထံကီၢ်တၢ်ခိတၢ်သွဲ ဘၣ်တၢ်နီၤဖးအီၤလၢပဒိၣ်အလါလဲ ဝံၤဘျီဒီး ဟဲက့ၤသူဝဲဒၣ်လၢထံကီၢ်တၢ်လဲၤထီၣ်လဲၤထီအဂီၢ်န့ၣ်လီၤ. ပဒိၣ်အိၣ်ဝဲဒၣ်ဒီးအတၢ်ပညိၣ်ကွၢ်စိ တဲဝဲဒၣ်နီၤ ကါ လၢပကသူအီၤမ့ၢ်သ့န့ၣ် သူလီၤစှၤက့ၤ ဘၣ်မတၤဒ်လဲၣ် သိပှ့ၤတခါအံၤ တဲဝဲဒၣ်နီၤ အဘၣ်ထံးဝဲဒၣ်ဒီးကီၢ်ကၠီၣ်တဲၣ် ပတၢ်န့ၣ်အိၣ်ကဒါယၢၤ ဘၣ်ဆၣ်သနာ်က့ တမ့ၢ်လၢအကယၢၤဝဲဒီး အနံၣ်အတီၢ်ပူၤဘၣ်. အဃိသတးန့ၣ် ပဒိၣ်အိၣ်စ့ၢ်ကီးဒီး EV ကါသ့ၣ်တဖၣ် ကွဲမုာ်ဝဲကညီဖိသ့ၣ်တဖၣ် ဝံသးစူၤ ပှၤကီၢ်ကၠီၣ်တဲၣ်ဖိသ့ၣ်တဖၣ် ထံဖိကီၢ်ဖိသ့ၣ်တဖၣ်လၢ အဝဲကလဲၤငါဒီးဝဲဒၣ်ကါလၢအအီၣ်မ့ၣ်အူသ့ၣ်တဖၣ် ဒီး အဝဲန့ၣ်မ့ၢ်မတဂၤတၢ်လီၤ အခီပနံၣ်လီၤ. တရူးအခီဖဲနံၤ လၢကၠီၣ်ထီထီၣ်ပတီၢ် နဆှီဃီၤ နဆးလီၤတကၠိၢ်ဖိန့ၣ် ပှဲၤတထံၣ်ဃီလီၤ. အပတီၢ်ထီၣ်တဘၣ်အိၣ်ခိးဒ်သိးလၢညါလၢၤဘၣ်. အဃိသတးန့ၣ် ယဆိကမိၣ်သးခီဖဲန့ၣ်တခါ အဝဲကၠီၣ်တဲၣ်ကိးဝဲတ့တလးထဲ ဒီးကီၢ်ခိၣ်မတၤဒ်လဲၣ် ယဆိကမိၣ်သးကမၤတၢ်အၢၣ်လီၤဒီးတရူးအတထ့ဖးဒိၣ်ခဲလၢာ်လီၤ. အိၣ်တဘျုးကပၤ ဘၣ်ဆၣ်သနာ်က့လၢ အမဲရကၤတကပၤနာ်က့ တၢ်ဟူးတၢ်ဂဲၤအိၣ်စ့ၢ်ကီးလၢတၢ်ဂ့ၢ်တခါအဖီခိၣ်, ဘၣ်ဆၣ်ယကတဲဖဲတၢ်အသကွီၢ်ပူၤလီၤ. တၢ်ဆၢကတီၢ်အနၣ်ရံၣ် 10 ဖဲတနံၤညါအသီ 20 နီၤ, 2026 နီၤ, အဃိသတးန့ၣ်လၢ တၢ်လီၢ်တၢ်ကျဲလၢ Impact เมืองทองธานี အနုထံဝဲလဲၤအိးထီၣ်ဝဲတၢ်မၤတခါ, ဒီး အဝဲဒၣ်ကတိၤလီၤတၢ်တဘျုးမံၤ, မ့ၢ်လံလၢအကျါန့ၣ် ကၠီၣ်တဲၣ်ကိးဝဲ แถลงนโยบาย ပာ်ဖျါထီၣ်တၢ်လၢအရ့ဒိၣ်သ့ၣ်တဖၣ်, ဒုးပလီၢ်ထံဖိကီၢ်ဖိသ့ၣ်တဖၣ်, ပသူအီၤမ့ၢ်ကဆၢအီၤန့ၣ်, ပသိလၢကီၢ်ကၠီၣ်တဲၣ်ပူၤလၢပအဲၣ်ဒိးမၢအီၣ်တၢ်လၢအနးနးသ့ၣ်တဖၣ်, လၢပထဲစံး, ပထူစံး, ပထဲတၢ်သ့ၣ်တဖၣ်န့ၣ် အိၣ်ဒံးဝဲဒံး, မ့တမ့ၢ်ဘၣ်န့ၣ် ကကဲထီၣ်ဝဲတၢ်ကီတၢ်ခဲသ့န့ၣ်လီၤ. တဲဝဲဒၣ် လၢတၢ်န့ၣ်အဃိသတးန့ၣ် တမ့ၢ်လၢသိန့ၣ်အလၢာ်ဘၣ်, ဘၣ်ဆၣ်သနာ်က့ ဟီၣ်ခိၣ်အတၢ်ဂၢၢ်တၢ်ကျၢၤတအိၣ်ဘၣ်. အဃိသတးန့ၣ် ကျဲတဘိလၢအကမၤစၢၤန့ၣ် မ့ၢ်ဝဲဒၣ် ကၠီၣ်တဲၣ်သူတၢ်ကတိၤ พลังงานสะอาด, พลังงานสะอาด အခီပညီတၢ်သူတၢ်စွဲလၢအကဆှီဒ်သိး လီၤမ့ၣ်အူ electric အကါသ့ၣ်တဖၣ်, အဝဲတပျၢ်ထီၣ်တၢ်ခုၣ်ဘၣ်, အဲၣ်ဒိးစံးဝဲဒ်န့ၣ်. ယဆိကမိၣ်လၢတၢ်အသကွီၢ်ဝဲဒီး ပဒိၣ်ဒီး အတၢ်န့ၢ်ဘျုးအိၣ်ဒၣ်ဃီ အဝဲဒၣ် support ဝဲဒၣ်ဒီး ကၠီညါန့ၢ်ဝဲဒၣ် မၤမးလီၤ. စ့တအိၣ်ဘၣ် ပှ့ၤဒိၣ်လဲၣ်မ့ၢ်တၢ်ဂ့ၤ န့ဆဲးကဲးန့ၣ်တၢ် အပှ့ၤဒိၣ်န့ၣ်မ့ၢ်လံ နဒိးမ့ၢ်နထီၣ်ကစၢၢ်ကန့ၢ်ဧါ တန့ၢ်ဧါ အိၣ်ထံၣ်ဒံး ဒီပုၢ်ဝဲၢ်သ့ၣ်နီၤ. အဝဲန့ၣ်မ့ၢ်တၢ်ကီတၢ်ခဲတခါစ့ၢ်ကီး ဘၣ်ဆၣ်သနာ်က့ ပဒိၣ်ဟ့ၣ်တၢ်အရ့ဒိၣ်ဒိၣ်မး လၢစ့တယးတနံၣ်ညါအံၤ 3,788 ล้านล้านบาท ကွဲးလီၤဝဲဒၣ်ဒ်န့ၣ်နီၤ. အါနီၢ်မ့ၢ်မဟိတနံၣ်န့ၣ် တဲဝဲဒၣ် အကကွဲၢ် 7,400 လီၤ အါထီၣ်ဖဲကြၢးလီၤ တဲဝဲဒၣ်နီၤ. အဃိသတးန့ၣ် အဝဲဒၣ်ဟ့ၣ်ဝဲတၢ်အရ့ဒိၣ်ဒီး corruption သ့ၣ်တဖၣ်လၢသုတကဲထီၣ်တဂ့ၤ. မ့မ့ၢ်လၢကဲထီၣ်ဒီး corruption န့ၣ် စ့တယးသ့ၣ်တဖၣ်ကလဲၤကွံာ်ဝဲဒၣ်လၢတၢ်ကလီပူၤဒီးအိၣ်ဝဲ, တၢ်တဲအိၣ် တၢ်နာ်အီၤဒီး ဖဲကြၢးလီၤ. ကီၢ်ခိၣ်သ့ၣ် ကီၢ်ခိၣ်ဧၢနီၤ. အဃိသတးန့ၣ် ဟ့ၣ်ထီၣ်ဝဲတၢ်ထံၣ်တဘျုးမံၤလၢ သိၣ်လီၤသီလီၤဝဲဒၣ်လၢထံပူၤကီၢ်ပူၤ ဘၣ်ဆၣ်သနာ်က့တၢ်အရ့ဒိၣ်န့ၣ် ယတဲဝံၤလံနီၤ တၢ်ခံခါသၢခါလီၤလၢမူကီၢ် အဝဲပာ်ဖျါထီၣ်ဝဲဒၣ် မ့မ့ၢ်လၢကညီဖိအဂီၢ်ဒီး အိၣ်ဒၣ်တၢ်ပကဘၣ်ဟးလၢခီၣ် ပမ့ၢ်တအဲၣ်ဒိးသူအီၤလၢာ်ဂီၤသိ ပကဘၣ်ဟးလၢခီၣ် ပမ့ၢ်ဘၣ်မၤစၢၤပထံပကီၢ် ပအိၣ်လၢကီၢ်ကၠီၣ်တဲၣ်ပူၤ ပဘၣ်ဟးလၢခီၣ် မ့တမ့ၢ်ဘၣ်ဒီးကျီၢ်ခိၣ်ပနၢ်ခိၣ် စ့မ့ၢ်အိၣ်ဒီးပှ့ၤဒီးကသ့ၣ်တၢ်လီၢ်ဖံးကသ့ၣ်တအိၣ်ဘၣ် ကကိညါထီၣ်တကဲး အဃိသတးန့ၣ် မ့ၢ်ဝဲဒၣ် ပဒိၣ်အတၢ်နဲၣ်ကျဲတခါ ဒီးစံးဝဲဒၣ် ဃ့ဝံသးစူၤဘၣ်ကမျၢၢ်သ့ၣ်တဖၣ် လၢကအိၣ်ဒီး တၢ်ပာ်သူၣ်ပာ်သး မ့ၢ်တၢ်လၢအရ့ဒိၣ်ဒိၣ်မး ပမ့ၢ်မၤစၢၤပထံပကီၢ်န့ၣ် မ့ၢ်ပမၤစၢၤလီၤပနီၢ်ကစၢ်သးန့ၣ်လီၤ. ဒ်သိးလၢပကခါထီၣ်ခီၣ်ခါဆူညါလၢကီၢ်ကၠီၣ်တဲၣ်အတၢ်ဒိၣ်ထီၣ်အဂီၢ် ဒီးတၢ်ဂၢၢ်တၢ်ကျၢၤအဂီၢ်ကသ့ဝဲအဂီၢ်န့ၣ်လီၤ. တကးဒံးဘၣ်လၢ တၢ် ဒီသဒၢထံကီၢ်စ့ၢ်ကီးနီၤ သိသ့ၣ်တဖၣ် ကါသ့ၣ်တဖၣ် ကဘီယူၤသိသ့ၣ်တဖၣ် မ့ၢ်တၢ်လၢအရ့ဒိၣ်ဒိၣ်မးန့ၣ်လီၤ. တဲဝဲဒၣ်ဒ်န့ၣ် ပကဘၣ်အိၣ်ကတဲာ်ကတီၤပသး မ့မ့ၢ်လၢ သုးမုၢ်ဒိၣ်တပၤဒီး အဝဲတတဲအါဝဲဘၣ်. လၢတၢ်ဒီသဒၢထံကီၢ်န့ၣ် တီၣ်ထီၣ်တခီ, နတၢ်ဒီသဒၢထံကီၢ်နလိၣ်ဘၣ်ကျိၣ်စ့ဆံးအါလဲၣ် တပာ်လၢတၢ်တခါအပူၤဘၣ်. တပာ်လၢတၢ် အကဘီကယၤကယၤ သၢကဘီ အကဘီသၢကထိကထိအပူၤဘၣ်. က့န့ၣ်နီၤ ယကိးတဘၣ်ယဝဲတၢ်တခါအံၤန့ၣ် ယဘၣ်ဃုသ့ၣ်ညါဒံး တၢ်အလီၤဆီနၤနီၤ ပအိၣ်လၢကီၢ်ကၠီၣ်တဲၣ်ပူၤ တဆံယၤထိလးလီၢ်ကွဲဘီဒီးပသ့ၣ်ညါ ဘၣ်ဆၣ်နာ်ပဒီပုၢ်ဝဲၢ်ကဒီးလၢ အူကွဲၤတကပၤ ဒီးလၢ ကံၢ်မဲတကပၤ ကိးကးဝဲတမျိုးယ မ့ၢ်လၢကီၢ်ကၠီၣ်တဲၣ်ကျီၢ်န့ၣ် အဝဲသ့ၣ်ကိးဝဲဘၣ်. နာ်က့လၢ ပှၤကညီကျီၢ်န့ၣ် တကသ့ၣ်န့ၣ် သ့ၣ် ပယီၤကျီၢ် တကသ့ၣ်န့ၣ် သ့ၣ်တၢ်လၢသ့ၣ်န့ၣ်တကလီၢ် အဝဲပာ်ဝဲဒၣ်တကလး, မ့မ့ၢ်လၢတကလးန့ၣ် အဝဲပာ်ဝဲဒၣ်လၢတကလီၢ်, အါဂၤဒီး ကိးအါမံၤ, နာ်က့နၢ်ပၢၢ်မး ပအိၣ်တၢ်ဟီၣ်ကဝီၤဖဲအံၤ, အဝဲဒၣ်န့ၣ်မ့ၢ်စ့တယာ်လၢကီၢ်ခိၣ် ပာ်ဖျါထီၣ်ဝဲဒၣ်လၢတၢ်အရ့ဒိၣ်တၢ်ချုးခံနီၤသး, ကကဲထီၣ်ဘၣ်ဖုးလၢတၢ်ဒုးတၢ်ယၤအဆၢကတီၢ်ခါအံၤ, တမ့ၢ်ထဲလၢ ထံကီၢ်ဂၤတၢ်ဒုးတၢ်ယၤဘၣ်, ဘၣ်သ့ၣ်သ့ၣ်ကကဲထီၣ်ကဒီးလၢကီၢ်ကၠီၣ်တဲၣ်ပူၤ, ဟ့ၣ်ဝဲဒၣ်တၢ်အရ့ဒိၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲ.